ထီၣ် တုၤဖဲန့ၣ် ပှၤသူၣ်ဝဲသးကျိၤ တဲသးယၤသ့ၣ်ညါဘၣ် မ့ၢ်သူၣ်သးအ့ၣ်သးဒီး တဲန့ၣ် ဒ်ပှၤ ပှၤအ့ၣ်သးယၤ မကနၣ်ဖုၣ်တမုာ်အီၤမး ပတုၤဒၣ်ယၤ ပတုၤဘျီ အဝဲကိးကၠိဝဲဒၣ်ဝဲ အပျဲၢ်ကျါန့ၣ် တဲဘၣ်လိာ်က့ၤဘၣ်ဃးဒၣ်ဝဲမ့ၢ်ပတၢ်ပတၢ်ဘျီ ပထံၣ်လီၤလၢ ဆိုင်ကယ် ခိၣ်ကျၢၢ်ဒီး တုၤန့ၣ်ဘၣ် ထူသံဘၣ် မၤဒၢၣ်ဝဲန့ၣ် အခးကျိ ပထံၣ်လီၤ အခးကျိတဘၣ်ဒီးခံထံၣ်ညါ အသူဝဲတကၢၢ်မၤဒၢၣ်သးဝဲ အဝဲ အဲၣ်ဒိးသ့ၣ်ညါဝဲဒၣ်န့ၣ် မ့ၢ်ဒၣ်န့ၣ် နလၤကပီၤထံလီၤနီၤ, နလၤကပီၤန့ၣ် ပကိးဖံဘျီဒီး နလၤလၢနပကိးဟံၣ်လၢကီၢ်ပူၤန့ၣ်, ဘျီနဟဲက့ၤထီၣ်, နဟဲက့ၤထီၣ် တၢ်ယတကိးလဲၤလီၤဖဲန့ၣ်လီၤ, နလၤကပီၤထံလီၤနီၤ မ့ၢ်ဒၣ်န့ၣ်, နထံၣ်လီၤနထံၣ်လၢဝဲသ့ၣ်အ့ၣ်လိာ်သးလံ, အ့ၣ်ဘၣ်သးဒံးဘၣ်, အိၣ်တကၠိၢ်ဖိမး, ပကွၢ်ဝဲယၤဒီးကွၢ်ယၤဘျီ, ပှၤအ့ၣ်လိာ်သးကနၣ်ဖုၣ်တဂ့ၤ ပကးစ့ၢ်ကီးန့ၣ်, ပကိးဝဲဒၣ်ဘၣ်, ပတုာ်ဘျီ, ပမၤဒၢၣ်ကဒီး တၢ်န့ၣ်ပှၤအ့ၣ်သး ပကဝီထီၣ် ဆိုင်ကယ် ပကးက့ၤန့ၣ် မ့ၢ်ကိးက့ၤနီၤလီၤ, အိၣ်ဝဲ, ပှၤအိၣ်ကိးက့ၤက့ၤ အကိးထီၣ်နၤနီၤ, ကိးထီၣ်သုယၤန့ၣ်, အကိးတ့ၢ်ယၤန့ၣ်ယၤန့ၣ်, အကိးဝဲဒီးဟးက့ၤ ဟးက့ၤဘျီမၤဒၢၣ်ဘၣ် မၤဒၢၣ်ဝံၤ, မၤဒၢၣ်ဒီးပထံၣ်လံ, ပှၤထံၣ်လံတဲဘၣ်အိၣ်လၢမံနီၤဝဲဒၣ်, အမါယၤလီၤ, အယီၢ်ဒီးလၢအမါဖိယၤလီၤ ဘၣ်ဒီးအထူဝဲပာ်အံၤ အထဲဒၣ်ကျိခံပာ်အံၤ အတီၢ်ယၤတၢ်ဖျၢၣ်ဝဲ, အတီၢ်ယၤဝံၤ, အဖီၣ်ကၢဝဲ တုၤလၢချၢ, မ့ၢ်ဒီး, ဘူးလီၤလၢ, မုၢ်ဟါလီၤဘျီ အိၣ်မၢပကူလီၤ, ဆ့သုးဂၤညါ, အိၣ်မၢပကူလီၤ ဖီၣ်ကၢဝဲပတုၤလၢချၢ အဝဲဖဲကိးပတုာ်နၤဝံၤလီၤန့ၣ် အမၢနထံၣ်လီၤလၢ ဆိုင်ကယ် ဒိၣ်ယၤ, ပထံၣ်လီၤဝဲ ပထံၣ်လီၤဘျီ အဝဲတုၤန့ၣ်ဘၣ်မၤဒၢၣ်လံ, မၤဒၢၣ်နၤန့ၣ်လၢကျဲပူၤ မ့မ့ၢ်လၢဖဲလဲၣ်တၢ်လၢ်ကလီၤလၢ, ဖဲက့ၤမ့ၢ်ညါ, ဖဲက့ၤမ့ၢ်ညါ, အမၤဒၢၣ်နၤန့ၣ် အဝဲအမၤလီၤဃုာ်နၤ အမၤဝဲဖိဟီၣ်ကီၤ တဲလၢအထံၣ်လီၤဒီးအထူဝဲ, ထူထံၣ်နၤထူနၤ ထူဝံၤပနၤ, ထူဝံၤပလီၤဃံၤလီၤ, အထူတံၢ်ဘၣ် ထံဘၣ်, မၤဝဲယံာ်ယံာ်မ့ၢ်ဒီး တီၢ်ဝဲဒၣ်ဖိသၣ်ခံ, တီၢ်ယသံညါ, အတီၢ်ဖိသၣ်ခံလီၤ, တီၢ်ဖိသၣ်ခံဘျီဒ်န့ၣ်, နတဲမုၢ်ဟါလီၤန့ၣ်မၤဝဲဒ်လဲၣ်, အဖီၣ်ကဲပတုၤလၢပျံၤ, လၢကျဲဖံအီၤန့ၣ်, လၢကျဲဖံ, လၢအဒုးဖုကီးသုတဲ uniform, ဒုးဖုဝဲဒၣ် uniform, လၢယဒ့ခွါတကိးဝဲအလူဝဲတထံ ပကဲပျံၤဘျီ, ပကဲဒံးကလဲၤပျံၤအလူဝဲတထံန့ၣ်, လၢယကိးကဲန့ၣ် တဲဘၣ်ဘၣ်ကယဒ့ခွါလဲၤပျံၤန့ၣ်, လၢယၤကတိၤဝဲဒၣ် အဝဲပၢ်ယၤတကၠိဒၣ်တၢ်ယဘၣ်ဒိ, ယဘၣ်ဒိတနၤယၤန့ၣ် ပၢ်ဝဲတလိၣ်ဒၣ် တၢ်မ့ၢ်ကဲပတုၤလၢပျံၤကဲလၢ, တၢ်န့ၣ်, ကိးလၢ, ကိးနၣ်ရံၣ်ခံနၣ်ရံၣ်မးတကးဘၣ်ဒီး, ယမါသ့ၣ်လဲၤကိးဘၣ်တဝီဒီးတအဲၣ်လဲၤဘၣ်. မ့ၢ်ဘၣ်, မ့ၢ်တၢ်န့ၣ် ဒ်သိးလၢ တၢ်ဆၢကတီၢ်မ့ၢ်ဧါ, တၢ်ဆၢကတီၢ်မ့ၢ်နဘၣ်ဒိ, ဒီးလၢကဲထီၣ်တုၤလၢပပျၢ်က့ၤန့ၣ် ပနၣ်ရံၣ် တမ့ၢ်လၢတၢ်ခံးမ့ၢ်ကိးလၢခံနၣ်ရံၣ်ဘၣ်. ပပျၢ်ဂၤန့ၣ် ပနၣ်ရံၣ်သ့ၣ်ညါယဘၣ်. မ့ၢ်ဘၣ်, ပနၣ်ရံၣ်လၢသိးလၢအဖီၣ်ဃာ်န့ၣ်, ဒ်သိးလၢသုအိၣ်ဒၣ် အသုဝဲအိၣ်ပတၢ်ကဲထီၣ်သးခါန့ၣ်, လၢကိးဘၣ်န့ၣ်တဲန့ၣ်, သုမၤဒွးတဲန့ၣ်, ဖဲအကိးမၤဒၢၣ်ဘၣ်, စးထီၣ်လၢနဘၣ်ဒိတုၤလၢ အပျၢ်က့ၤန့ၣ်, ဖဲနအိၣ်ဖဲအလိၣ်န့ၣ် ကဘၣ်ယပှဲၤနၣ်ရံၣ်, ဖဲသုအိၣ်ဖဲစ့ၣ်ဝဲအိၣ်မး ဖိန့ၣ်ဘၣ်တယာ်တဘၣ်ယဘၣ်, လၢယမၤသ့ၣ်လဲၤခါပှဲၤနၣ်ရံၣ်သ့ၣ် ပအိၣ်ဖဲန့ၣ်ဒံး ဖဲယမၤသ့ၣ်လဲၤခါ, ပတကးနၣ်ရံၣ်လၢနဘၣ်ဒိဘၣ်, ပကးနၣ်ရံၣ်လၢနအိၣ် အဘၢၣ်စၢၤခါန့ၣ်, အဘၢၣ်စၢၤယၤန့ၣ်လီၤ, ပကဘၣ်သၢနၣ်ရံၣ်န့ၣ်, ကဘၣ်လၢန့ၣ် လၢဆိလၢပျၢ်သုကဘၣ်, ယဖိကဖိ, ဆိလၢယကသ့ၣ်ညါ, အသးကိးယၤ အကျၢ်က့ၤန့ၣ် အကျၢ်က့ၤလၢပှဲၤဒံး, ပှၤလဲၤပှဲၤသ့ၣ်နၤဟီ မ့ၢ်ပှၤထိဖိဖိတၢ်ခဲ, ကပျၢ်ထိဖိမးလၢပျၢ်က့ၤ, နသ့ၣ်ညါယၤလီၤလၢဖိဖိလၢ, တၢ်ဒီးတဲပျၢ်, video call ဒီး လၢတၢ်လီၢ်အဝဲအီၣ်ဘၣ်တၢ်အိၣ်ဖှိၣ်လံလီၤ, ယလဲၤမ့ၢ်ဟ့ၣ်လၢ မုၢ်လံၤတၢ်န့ၣ်ဒီး အဖျဲၣ်လံၤ အဖျဲၣ်လံၤန့ၣ် အဝဲမ့ၢ်ဘၣ်က့ၤဂၤန့ၣ် အဝဲယၤက့ၤ အမၤ အဝဲမၤလိာ်ကွဲယၤ တမ့ၢ်အမၤအီၤယၤတတုၤလၢအိၣ် တဲချၢန့ၣ် တၢ်အိၣ်လီၤမး တဲချၢတၢ်အိၣ်လီၤမး လၢတကိးယကနတၢ်လီၤယိာ်ဝဲတဲအိၣ်မး တတဲနီတမံၤဘၣ်နီၤ, ပှၤလၢ နဘၣ်လဲၤတဲဘၣ်ညီဘၣ် နဘၣ်တဲဘၣ်ညီဘၣ် တဲနီတမံၤဘၣ်, တဲနီတမံၤ ဘၣ်မၤတၢ်ဂ့ၢ်တၢ်ကျိၤဘၣ် တတဲနီတမံၤဘၣ်နီၤ, ဝဲကးတဂၤတဂၤနီၤ, ပယီၤတဲမ့ၢ် ပှၤကညီ ကလဲၤတဲ အပျဲၢ်ပယီၤမ့ၢ်အကစၢ် လံာ်မိၢ် လံာ်မိၢ်န့ၣ်